လၢအဝဲဒၣ် စီၤခါ family ဟဲဒိးချံလံ, တၢ်ဆိၣ်ဂ့ၤနီၤ, လၢနဂၤန့ၣ်လဲၤလံ, ဒဲးဘျၢလံဧါ, လဲၤလီၤ ကိ, လဲၤလီၤ, မၤကစံၣ်လီၤဒ်လဲၣ်, လၢကလဲၤလၢခါဒီးဟီ, အဝဲစဲးလၢနဘ့ၣ်ဧါ. You wanna get out or you wanna go? Go. တၢ်မ့ၢ်လၢတၢ်ခုၣ်လီၤဒီးမ့ၢ်တၢ်ကိၢ်ဒံး, တၢ်ဟံးလီၤခံ ဖိသၣ်ဟဲဒၢးချံ, နကဒၢးလၢနဘ့ၣ်ဟီ, လဲၤဟံးလီၤခံဖိသၣ်ဒၣ်, လဲၤဒၢးချံဖိသၣ်ဒၣ်, လၢဟံးလီၤခံ, ဝဲဒၣ် ဟံးလီၤခံဘၣ်ဒၢးချံလံ, ယသူၣ်လီၤအဲၣ်ပၢၢ်တနံၣ်ညါလီၤ, အသၣ်ဖးဒိၣ်လံ, သူၣ်လီၤတနံၣ်ညါ, သူၣ်လီၤတနံၣ်ညါအသၣ်ဖးဒိၣ်လံ. ထံလူၤဟဲထီၣ်လံ, ကွၢ်, တပျၢ်ဒီးဒုးကွၢ်လၢအီၣ်ကဲလီၤ, ထံလူၤဟဲထီၣ်လံ, အံၤလၢဘဲဆံၣ်ဒီးဟဲထီၣ်လံ, ဘဲဆံၣ်ဒီး, ဘဲဆံၣ်ဒီးလၢလုၢ်ခ့, ဟဲထီၣ်လံ, လုၢ်ခ့ဖိတဖၣ်, လၢတကီၢ်, လၢတကီၢ်ဆံၣ်, အသူၣ်အီၣ်သူၣ်အီၣ်အီၣ်လၢ, လၢဒီဒူၣ် ဟံးလီၤဒ်န့ၣ်, လၢပှံလီၤတတးဖိလီၤဒီဒူၣ်, အီၣ်လၢအီၣ်ကၠီလီၤဝဲလဲၣ်, ဒီဒူၣ်, ပူၤဆံနၤ အမျိုးအစားလၢယိၤကီၢ်ဝံၣ်မး, လၢဟံးလီၤခံ အနီၣ်ဖဲဒုး စ့စဲးတဲာ်ဘၣ်, ဟံးလီၤခံ ဒ်လဲၣ်လဲၣ်, ဒ်ဒီးဝီ, ဒ်လဲၣ်လဲၣ်, လဲၣ်, လဲၣ်ဝဲဒၣ်ပထီၣ်, လဲၣ်ဒုးပထီၣ်, ပထီၣ်လၢလဲၣ် ခဲကိာ်မ့ၢ်သၣ်ထီၣ်ခဲအံၤ နအီၣ်လၢအီၣ်ကၠီလီၤဝဲဒၣ်နီၤ, ခဲကိာ်မ့ၢ်သၣ်ထီၣ်ခဲကိာ်ဒုး နဘၣ်ဟဲဒ့အီၣ်စၢၤမး, မ့ၢ်အီၣ်တပၤဒီး welcome လီၤ, welcome လီၤ, ကွၢ်လၢ welcome ကဲနဘၣ်လီၤ, ကွၢ်ဒ်တဘၢဘၢခဲကိာ်ဒုး သၣ်ဒီးဒိၣ်ယၤနီၤ. ဒိၣ်, ဒိၣ်, တၢ်အီၣ် ready လံ တၢ်အီၣ် ready လံ ပှၤတဲဝဲ, လၢနဒုးန့ၣ် ဒၢးချံစ့ၢ်ထီၣ်, လဲၤ, လဲၤလံ လဲၤလံ ယဒိတၢ်ဂီၤ, တၢ်သံတၢ်ဖီလာ်, လၢ, လုၢ်ခ့, လုၢ်ခ့ထီၣ်လံ လုၢ်ခ့ လုၢ်ခ့, လုၢ်ခ့လၢ လုၢ်ခ့ထီၣ်ဒ် တဘၢဘၢလီၤလၢအီၣ်လၢအီၣ်ကၠီဟဲကီဒ်, အီၣ်ဒီးလၢလၢ လုၢ်ခ့ဒီးနီၣ်ဂ့ၤလီၤ, တဘိဘိဖးဒၢ